တၢ်လီၢ်ဝဲအံၤလိၣ်အသးဒ်လဲၣ်, ပှၤလၢဟဲတ့ၢ်ဒီးလီၤမၢ်တ့ၢ်ဝဲဖဲတၢ်လီၢ်သ့ၣ်တဖၣ်အံၤန့ၣ် တုၤလၢခဲခဲအံၤန့ၣ် တပၢၢ်ဒီးနီတဂၤဒံးဘၣ်, ဒီးတၢ်တထံၣ်စ့ၢ်ကီးဝဲဒၣ်အသံအလီၤမၢ် အသံအနၢၣ်နီတဂၤစ့ၢ်ကီးဘၣ်. လီၤမၢ်ဝဲတနီၤနီၤန့ၣ် တံာ်တာ်နံၣ်လၢအကယၤ, တနီၤနီၤတံာ်တာ်နံၣ်လၢအဆံ, တနီၤနီၤတံာ်တာ်လၢ 2 နံၣ် 3 နံၣ်. ဘၣ်ဆၣ်သနာ်က့န့ၣ် တၢ်တထံၣ်အပၢၢ်ဒီးဖျါဒီးတၢ်တထံၣ်အီၤလၢတၢ်လီၢ်အဂၤနီတတီၤလၢၤဘၣ်. အလဲၤလိၣ်အသးဒ်လဲၣ်နီၤ. Okay နီၤ ဒီပုၢ်ဒီသကိး, တဟါညါအံၤ တနံၤညါတဟါညါအံၤနီၤ, ယကတဲန့ၢ်ယပုၢ်ယဝဲၢ်နီၤ, လၢတၢ်လီၢ်အိၣ်ဝဲဒၣ် တၢ်လီၢ်ဝဲတတီၤအံၤနီၤ, တၢ်လီၢ်တတီၤအံၤန့ၣ် တၢ်ကိးပှၤသးပှၢ် ကိးစၢၤပှၤအမံၤလၢ လၢၢ်ကၢ်ဒ့နီၤ. တၢ်လၢအဝဲကစၢၢ်ဖးဒိၣ်ဖးထီတလူၢ်တလူၢ်တလူၢ် မ့ၢ်က့ၤဆဲးလိာ်အသးန့ၣ် အဝဲန့ၣ် ပှၤသးပှၢ်ကိးဝဲဒၣ်လၢတၢ်ဒ့ တၢ်ဒ့ တၢ်ဒ့ယါန့ၣ်နီၤ. တၢ်ဒ့ တၢ်တြီၢ် တၢ်လူၢ်တၢ်ကၠိ ဒ်န့ၣ်ကမ့ၢ်နာ်က့န့ၣ် အတၢ်ခါအံၤန့ၣ် အကိးဝဲလၢတၢ်ဒ့နီၤ. ကစၢၢ်ဝဲန့ၣ် အဒ့စ့မ့ၢ်နီၤ, လၢန့ၣ်တကပၤန့ၣ် နမ့ၢ်လဲၤလၢန့ၣ်တကပၤန့ၣ် နဘၣ်ထီၣ်ကစၢၢ်, နမ့ၢ်လဲၤလၢ နမ့ၢ်လဲၤထီၣ်မ့ၢ်ထီၣ်ဘးန့ၣ် အဝဲလၢန့ၣ်တကပၤန့ၣ် နကဘၣ်လီၤ, ဒီးနမ့ၢ်အိၣ်လၢန့ၣ်တကပၤဒီးနဟဲန့ၣ် နဘၣ်လီၤ, ဒီးလၢန့ၣ်တကပၤဒီးနကဘၣ်ထီၣ်န့ၣ် အဝဲ တၢ်ဝဲအဃိသတး ပှၤကိးဝဲဒၣ် ပှၤသးပှၢ်ကိးဝဲဒၣ်လၢတၢ်ဒ့နီၤ. ဘၣ်မနုၤအဃိသတးလဲၣ် တၢ်ဒ့တတီၤအံၤန့ၣ် စးထီၣ်မ့ၢ်လၢနီၤ မိၢ်ပၢ်ဖံဖုအစိၤန့ၣ် တစိၤတစိၤန့ၣ် တဲစၢၤ တဲလီၤစၢၤက့ၤအဖိအလံၤနီၤ. အတၢ်လီၤဆီအိၣ်ဝဲဒၣ်ဒ်အံၤနီၤ. ပှၤလၢအလဲၤဟးဝဲဒၣ်ပာ်လီၤသးလၢ လဲၤဟးဝဲဒၣ်တၢ်လီၢ်တတီၤအံၤ, လဲၤဟးန့ၣ်တမ့ၢ်ဟးဂုၤဂၤဘၣ်နီၤ, ဟးဝဲဒၣ်လၢ လဲၤကလဲၤဃုအီၣ်ခးအီၣ်ဆဲးအီၣ်ခးအီၣ်မ့ၢ်နီၤ. ဘၣ်ဆၣ်ဒီး ယံာ်ယံာ်န့ၣ် ကဲထီၣ်သးတဂၤ ယံာ်ယံာ်ကဲထီၣ်သးတဂၤနီၤ. ကဲထီၣ်သးန့ၣ်တမ့ၢ်နီတမံၤဘၣ်, လဲၤဝဲ တုၤဝဲတၢ်လီၢ်ဝဲန့ၣ်ဒီး တဲပာ်လီၤသးလၢကဟဲတုၤဝဲဒၣ်တၢ်လီၢ်ဖဲအံၤ, ဘၣ်ဆၣ်ဒီး လီၤမၢ်ကွံာ်ဝဲလီၤနီၤ. အလီၤမၢ်ကွံာ်, အလီၤမၢ်ကွံာ်န့ၣ် ပှၤဆိကမိၣ်လၢဟးကမၤကျဲ, ဟးမၤကျဲ ဟးသံ ဟးလီၤတဲာ်သံဧါ, ဟးလီၤလၢလၢၢ်ဟီၣ်ခိၣ်လာ်ဘၢသံဧါ လၢၢ်လီၤရံၣ်သံဧါ, ဘၣ်ဆၣ်သနာ်က့ ပှၤတထံၣ်အီၤနီတဂၤဘၣ်. ပှၤအဃုစ့ၢ်ကီး တၢ်လၢပှၤကညီန့ၣ် အါကတၢၢ်န့ၣ် 4 သီ 5 သီ 6 သီ 7 သီဖဲန့ၣ်န့ၣ် နၢအုၣ်ခံခူၣ်လီၤနီၤ. ဘၣ်ဆၣ်သနာ်က့န့ၣ် နမ့ၢ် ဖဲအပှၤကညီအစိန့ၣ် မ့ၢ်နၢအုၣ်န့ၣ် နအိၣ်ဝဲဒၣ်တၢ်လူၤဖးယံာ်ဖးယံာ်ဖိန့ၣ် အနၢကၠိန့ၣ် နသ့ၣ်ညါလီၤနီၤ ပှၤကညီအစိနၢအုၣ်န့ၣ်. ဘၣ်ဆၣ်သနာ်က့န့ၣ် ပှၤဟးဃုဝဲ ပှၤတထံၣ်ဝဲဒၣ်တၢ်နၢ